ဆၢချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 5 သီ 2023 အနံၣ် ဟါလီၤခီ 7 နၣ်ရံၣ်ဘျဲၣ်နီၤ, ဆိထီၣ်တစဲးဖိ ပကတဲလီၤသးထံခိၣ်တၢ်ကစီၣ်တနံၤညါအံၤ, တၢ်ဂ့ၢ်ခိၣ်တီခံထံၣ်လီၤတအါဘၣ် ဒ်သိးယတဲန့ၣ်နီၤ, အါတက့ၢ်န့ၣ် weekend န့ၣ် တၢ်ကစီၣ် လီၤတိၢ်လီၤဆီဒိၣ်ဒိၣ်မုၢ်တအိၣ်ဘၣ်မ့ၢ်နီၤ. ဒီး original တၢ်ကစီၣ် link န့ၣ် အိၣ်ဒၣ်ဝဲ YouTube တၢ်ဂီၤမူတဘိအံၤဖီလာ်အံၤ, လဲၤကွၢ်ဝဲဒၣ်သ့ comment မ့ၢ်အိၣ် ပကဟဲဖးသကိးလၢခံကတၢၢ်, ဒီးပကဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိး, ကွၢ်ဝဲဒၣ်ဖဲအံၤတစဲးဖိနီၤ. တနံၤညါအံၤ ဒီပုၢ်ဝဲၢ်တၢ်ကစီၣ် ကအိၣ်ဝဲဒၣ်ခံထံၣ်, တၢထံၣ်န့ၣ် ကဘၣ်ဃးဝဲဒၣ်ဒီး Russia Ukraine တၢ်ဒုးတၢ်ပိာ်ထွဲအဂ့ၢ်အကျိၤအလဲၤအက့ၤ, ခံထံၣ်တထံၣ်န့ၣ် ဘၣ်ဃးဒီး Russia Ukraine တၢ်ပိာ်ထွဲဘၣ်ဃးလၢတၢ်အိၣ်ဖှိၣ်အိၣ်တ့ၢ်လၢပှၤကကျဲၤဃူကျဲၤဖိး ပှၤကကျဲၤက့ၤတၢ်မုာ်တၢ်ခုၣ်လၢခီၣ်ခံဘ့ၣ်အဘၢၣ်စၢၤန့ၣ်လီၤ. အဃိသတးန့ၣ်ဒီး ခံထံၣ်လၢာ်န့ၣ် မ့ၢ်ဝဲဒၣ်ဘၣ်ထွဲဘၣ်ဃးဒီး Russia Ukraine အတၢ်ဂ့ၢ်န့ၣ်လီၤ. ဒီးဖဲအံၤနီၤ တၢ်ဂီၤမူပူၤ သုကထံၣ်ဝဲဒၣ်ဒီပုၢ်ဝဲၢ်နီၤ အကဲတၢ်ဂီၤမူဒိတဖျါရှဲရှဲဘၣ်နီၤ. သုကကွၢ်ဝဲဒၣ်ဖဲဖဲန့ၣ် အကဲဝဲဒၣ် Ukraine အ drone ပကိးဝဲဒၣ်လၢ naval drone, sea drone လၢမုၢ်မဆါတနံၤညါအံၤ Ukraine သူဝဲဒၣ်လၢပီၣ်လဲၣ်သုးလၢအလဲၤခးဝဲဒၣ် အလဲၤခးတၢ်လၢ အလဲၤမၤပိၢ်တၢ်လၢ တိၤလၢ Crimea မ့ၢ်ဂ့ၤ, အလဲၤမၤခးဝဲဒၣ် Russia အကဘီမ့ၢ်ဂ့ၤန့ၣ် သူဝဲဒၣ် drone လၢပကိးဝဲဒၣ် sea drone မ့တမ့ၢ်န့ၣ် naval drone န့ၣ်လီၤ. ဒီးဖဲအံၤ ကွၢ်ထံထံနီၤ, ဖဲဖဲန့ၣ် သုကထံၣ်ဝဲဒၣ် drone န့ၣ် အလဲၤတၢ်နီၤ. ဘၣ်မနုၤအဃိလဲၣ် drone တခါအံၤန့ၣ် အဝဲအိၣ်ဝဲဒၣ်ဒီး camera အတီၢ်ဝဲဒၣ် မ့ၣ်ပိၢ်လၢကိးဝဲဒၣ် TNT န့ၣ် အကံလိန့ၣ် မ့ၣ်ပိၢ်တဖျၢၣ်န့ၣ် အိၣ်ဝဲဒၣ်ကံလိ 450 kilogram ညါနီၤ. မ့ၣ်ပိၢ်တဖျၢၣ်ကံလိ 200, sorry မ့ၣ်ပိၢ်တဖျၢၣ်နီၤ, မ့ၣ်ပိၢ် bomb လၢအကံလိအိၣ်ဝဲဒၣ် 450 kilogram န့ၣ် ဆိကမိၣ်ဖးဃၢဒီးဖးဒိၣ်ညါစ့ၢ်ကီး. ဒီး drone တခါန့ၣ် အိၣ်ဝဲဒၣ်ဒီးနီၢ်ကစၢ် camera ပကိးလၢ kamikaze, တၢ်လၢ kamikaze န့ၣ် လဲၤတထံၣ်န့ၣ် ဆဲးဝဲဒၣ် လဲၤတထံၣ်န့ၣ်တၢၤလီၤသးဒီး မ့မ့ၢ်လၢ drone လၢမူကပိာ်လိၤဟီဒီး လဲၤတထံၣ်န့ၣ်တၢၤလီၤသးဒီး အကစၢ်သံဃုာ်ကဲန့ၣ်မ့ၢ်နီၤ. မ့မ့ၢ်လၢ sea drone ဟီဒီး လဲၤတထံၣ်န့ၣ် ဘၣ်တဲာ်ဝဲဒၣ်ဒိၣ်ဒီး အကစၢ်နာ်က့ဒီး သံဃုာ်ဝဲဒၣ်ဖဲန့ၣ်မ့ၢ်နီၤ. drone န့ၣ် ပကိးဝဲဒၣ်လၢ kamikaze တၢ်တခါန့ၣ်မ့ၢ်နီၤ. ဒီးအဃိန့ၣ် ဘၣ်ဆၣ်သနာ်က့န့ၣ် အဝဲ drone တခါန့ၣ် အိၣ်ဝဲဒၣ်ဒီး camera drone တခါန့ၣ် ဒ်သိးယတဲတ့ၢ်အဂ့ၢ်မဟါကအဖျါန့ၣ်နီၤ အိၣ်ဝဲဒၣ်ဒီး camera ဖဲတၢ်ခၢၣ်သးအမဲာ်ညါန့ၣ် အိၣ်ဝဲဒၣ်ဒီးမ့ၣ်ပိၢ်အလီၢ်ခံ အိၣ်ဝဲဒၣ်ဒီးအစဲးနီၤ. အဃိသတးန့ၣ်ဒီး အဝဲလဲၤတၢ်ချ့မး, ပလဲၤတၢ်သ့မး ဒီးအဝဲလဲၤတၢ်န့ၣ် ချ့ထဲလဲၣ် ချ့ထဲလဲၣ် ယံာ် ယံာ်ထဲလဲၣ် တယံာ်ထဲလဲၣ်န့ၣ် အဝဲလဲၤဟးထီၣ်ဝဲဒၣ်လၢ Ukraine အပီၣ်လဲၣ်ကၢၢ်နံၤနီၤ, အပီၣ်လဲၣ်ကၢၢ်ခိၣ်လၢ Odesa ဘျီလဲၤခးဝဲဒၣ်ဆူ Crimea အလဲၤကၢၢ်ကပာ်ဝဲဒၣ် Crimea ဒီးလဲၤဝဲဒၣ်ဆူ Russia အချံသန့, ချံသန့လၢအကိးဝဲဒၣ်အမံၤလၢ မတၤလဲၣ်, so ချံသန့တခါန့ၣ် အကိးဝဲဒၣ်အမံၤလၢမတၤလဲၣ်, ခီဒံး ယကဒုးနဲၣ်သုတၢ်ဂီၤတဘ့ၣ်နီၤ ခီဆိ အဝဲအိၣ်ဖဲဖဲအံၤတၢ်ဂီၤ အဝဲခီဖျိသးလၢတၢ် ပကတဲလဲၣ် အဝဲ drone တခါန့ၣ် အတၢ်ဂ့ၤန့ၣ် ဂ့ၤထဲလဲၣ် တဂ့ၤထဲလဲၣ်န့ၣ် ပကတဲန့ၢ်လိာ်သးမ့ၢ်နီၤ. အဝဲ ဒီး drone တခါန့ၣ် တမ့ၢ်ဝဲဒၣ် drone လၢ မ့ၢ်မတၤတ့ထီၣ်မတၤတ့ထီၣ်န့ၣ် အဝဲအမံၤတဖျါဘၣ် အကိးဝဲဒၣ်လၢ unidentified မ့ၢ်နီၤ. တၢ်လၢ unidentified န့ၣ် ပှၤတသ့ၣ်ညါဝဲဒၣ် ပှၤသ့ၣ်ညါလၢ drone လီၤ ဘၣ်ဆၣ်သနာ်က့ မ့ၢ်မတၤတဂၤအ drone မတၤတဂၤအ drone န့ၣ် ပှၤတသ့ၣ်ညါဝဲဘၣ်မ့ၢ်နီၤ ပှၤတဲဝဲတဘၣ်ဘၣ်. ဘၣ်ဆၣ်သနာ်က့ဒီး ယဆိကမိၣ်သးလၢ Ukraine အ drone လီၤ. ဘၣ်မနုၤအဃိလၢတၢ် Ukraine ဒ်သိးယတဲလၢတၢ်ကစီၣ်လၢအပူၤကွံာ်အသိးန့ၣ် အဝဲခးတၢ်လၢ drone သ့ၣ်တဖၣ်န့ၣ် အလိၣ်ဘၣ်ဝဲခဲခဲအါတလၢအဃိန့ၣ် အဝဲပှၤဆှၢနီၣ် drone ဒီးအိၣ် အနီၢ်ကစၢ်တ့ထီၣ် drone နာ်က့န့ၣ်အိၣ်မ့ၢ်နီၤ. အဝဲအံၤနီၤ အဝဲဟးထီၣ်ဝဲဒၣ်ဆူတၢ်လီၢ်တတီၤအံၤနီၤ အဝဲ Odesa ဖဲအံၤ ဒီးလဲၤညါတဘိဝါနီၤ တၢ်ဆိသးအပှၤကံလိ ကံလိမ့ၢ်စးလဲၣ် အဝဲ တၢ်တခါန့ၣ် ကံလိမ့ၢ်အိၣ်ဝဲဒၣ် 750 ကံလိမ့ၢ်မ့ၢ်နီၤ. ဟးထီၣ်ဝဲဒၣ်ဖဲဖဲလဲၤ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 န့ၣ် အဝဲဒၣ် Russia ချံသန့ကိးဝဲဒၣ်လၢမနုၤလဲၣ် Novorossiysk မ့ၢ်နီၤ Novorossiysk တၢ်တတီၤအံၤန့ၣ် အဝဲနကွၢ်လဲၤတဘိဝါနီၤ Crimea န့ၣ် တၢ်တဘ့ၣ်အံၤနီၤ drone လီၤနီၤ drone တခါန့ၣ် ဟးထီၣ်န့ၣ် လဲၤလဲၤလဲၤဝဲဒၣ်ဖဲဖဲအံၤဒီး ဆ့ၣ်ဝဲဒၣ်ကဘီတဘ့ၣ်န့ၣ် ဘၣ်ဝဲဒၣ်မဲာ်နီၤ ဘၣ်ဝဲဘၣ်ဖးခၢၣ်ဒၢလီၤမ့ၢ်နီၤ. အဃိသတးန့ၣ် drone တခါန့ၣ် အတၢ်ဂ့ၤန့ၣ်ဂ့ၤထဲလဲၣ်နီၤ ဟးထီၣ်ညါလဲၤတၢ်ကံလိ 750 လၢထံဖံးခိၣ်န့ၣ်မ့ၢ်နီၤ လဲၤတၢ် 750 ထံဖံးခိၣ်န့ၣ် လဲၤဝဲဒၣ် ဒ်သိးလၢအဆ့ၣ်ဝဲဒၣ်န့ၣ် လဲၤပာ်တရံးပာ်တရံးပာ်တရံးဝဲဒၣ်လီၤဒ်န့ၣ် လဲၤဘၣ်ဝဲဒၣ် Novorossiysk လၢအမ့ၢ်ဝဲဒၣ် Russia အချံသန့ဖဲန့ၣ်နီၤ ဘၣ်ဝဲဒၣ်ဖးခၢၣ်ဒၢန့ၣ်လီၤ. အန့ၣ်တခါ အန့ၣ်န့ၣ် ပကက့ၤဒုးနဲၣ်လီၤသးတၢ်ဂီၤမူနီၤ တၢ်ကံလိ 750 န့ၣ် တဘူးတၢ်ဘၣ်နီၤ ဒီပုၢ်ဝဲၢ်. အဃိန့ၣ် drone ဝဲန့ၣ် မ့တမ့ၢ် drone လၢအဂ့ၤဘၣ်န့ၣ် အလဲၤတတုၤဘၣ်ဒီး အလဲၤမ့ၢ်တုၤနာ်က့ ခးတၢ်တဘျၢဘၣ်မ့ၢ်နီၤ ခးတလံၤခးတပျးဒၣ်လဲၤ အန့ၣ်ဆှၢဝဲတဘ့ၣ်ဒီးဘၣ်တဘ့ၣ်လီၤနီၤ မ့ၢ်ဆှၢခံဘ့ၣ်ဒီးကဘၣ်ခံဘ့ၣ်ဆိလီၤ ဆှၢဃီၤနီၢ်ကွၢ်ဖဲန့ၣ် အဘ့ၣ် 10 ဒီး တၢ်ကလီၤပှီၤဒၣ်ဝဲဒီဘ့ၣ်အချံဂၤတမ့ၢ်နီၤ နာ်က့ဒီးဆှၢဝဲတဘ့ၣ်တဘၣ်တဘ့ၣ် ဒီးပနၢ်ဟူဘၣ်လၢခဲခဲအံၤန့ၣ် အဝဲ တၢ်ဒုးန့ၣ်မ့ၢ်နီၤ Ukraine သူအါဝဲဒၣ် drone ဖဲမဟါတနံၤန့ၣ် Ukraine ခးဝဲဒၣ် Russia အချံတဘ့ၣ်, ချံတဘ့ၣ်နီၤ ချံလၢသုး ပတဲန့ၣ်မး ချံလၢအကဲဝဲဒၣ်သုးအချံနီၤ, သုးခံတဘ့ၣ်န့ၣ် ကိးဝဲဒၣ်မံၤလၢ Oliynikoski မ့ၢ်နီၤ Oliynikoski လၢကဲဝဲ Russia ကျိာ်ဒီးပဖးတလီၤအါဘၣ်ဝံသးစူၤလီၤနီၤ. အဝဲန့ၣ်န့ၣ်မ့ၢ်ဝဲဒၣ် အဝဲ Russia ချံဖးဒိၣ်ဖးတုၤတဘ့ၣ်နီၤ ချံ ပတဲတမးချံလၢအဝဲသုးချံဖးဒိၣ်ဖးတုၤလၢအိၣ်ဝဲဒၣ်လၢ Soviet အစိၤလံၤလံၤနီၤ အိၣ်ဒီးအလီၢ်အလၤ အိၣ်ဒီးအတၢ်ဂ့ၤတၢ်ဝါပတီၢ်ထီ ချံလီၤဘီလီၤမုၢ်ကန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် Ukraine လဲၤခးဝဲဒၣ်ဖဲမဟါတနံၤန့ၣ် လၢတနံၤညါဒီးကဲမုၢ်ဃုနံၤမ့ၢ်နီၤ အဝဲတနံၤန့ၣ်လၢမုၢ်လွံၢ်နံၤနီၤ အဝဲမုၢ်လွံၢ်နံၤန့ၣ် Ukraine ခးဝဲတဘ့ၣ်န့ၣ် အတၢ်လဲၤဘၣ်ဝဲဒၣ်ချံစဲးနီၤ ဒ့ခံတခီပၤ ချံဘ့ၣ်န့ၣ် ဒ့ခံဒီပၤလီၤနီၤ. ဘၣ်ဆၣ်သနာ်က့န့ၣ် ဖဲန့ၣ်ဟီဒုန့ၣ် အခီၣ်ထံးခါန့ၣ် Russia တဲဝဲဒၣ်လၢ တသံတဆါနီတဂၤဘၣ် ဘၣ်ဆၣ်သနာ်က့လၢခံန့ၣ် တၢ်ကစီၣ်ပာ်ဖျါထီၣ်ကဒါဝဲဒၣ်လၢ အသံအိၣ် အဘၣ်ဒိအိၣ် အသံအိၣ်အဘၣ်ဒိအိၣ် ထဲတမံၤလၢလၢအဝဲဒၣ် Russia န့ၣ် အတပာ်ဖျါဝဲဒၣ်အတၢ် အတအဲၣ်ဒိးပာ်ဖျါဝဲဒၣ်အတၢ်ရှုံးအတၢ်ဂံၢ်စၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဘၣ်ဒိဖးနးညါလၢ Ukraine တဲဝဲမ့ၢ် ဘၣ်မနုၤအဃိလဲၣ် အချံန့ၣ် လဲၤအိၣ်ဒီး camera ကနၤလီၤ အ drone န့ၣ်မ့ၢ်နီၤ လဲၤအိၣ်ဒီး camera ဒိဝဲဒၣ်လဲၤဒၣ်ရှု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 ဘျီန့ၣ် လၢအတဲာ်ဝဲဘျီဒီး တဲာ်ဝဲဘျီဒီး camera နာ်က့ဒီး ဟးဂီၤမ့ၢ်ဧါ blur တဘျီဃီဒီး နထံၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ information လၢ drone ဒိဃာ်ဝဲဒၣ်တၢ်ဂီၤမူသ့ၣ်တဖၣ်န့ၣ် အဝဲန့ၢ်ဝဲဒၣ်ခဲလၢာ်လီၤမ့ၢ်နီၤ ပှၤလၢအ control ဝဲဒၣ် drone တဂၤန့ၣ်န့ၣ် အိၣ်ဝဲဒၣ်ခဲလၢာ်လီၤ. ဒီးချံတဘ့ၣ်န့ၣ် ဒ့ခံတခီပၤနီၤ အဝဲဒၣ်သုးချံဖးဒိၣ်တဘ့ၣ်န့ၣ် ဒ့ချံဒီတခီပၤန့ၣ်လီၤ. အဝဲန့ၣ်လၢမဲာ်ညါတနံၤနီၤ လၢမုၢ်လွံၢ်နံၤတနံၤ ဒီးဒ်သိးပတဲန့ၣ် အဝဲဒၣ်ခံသီဆဲးတဲာ် ဒီးအသီတနံၤနီၤ တနံၤညါမုၢ်ဃုနံၤအဃိန့ၣ် တၢ်ကဲထီၣ်သးလၢမဟါတနံၤမုၢ်ယဲၢ်နံၤ မုၢ်နၤခီန့ၣ် Ukraine ဆှၢဃီၤကဒီးဝဲဒၣ်အ drone အသီတဘ့ၣ်နီၤ Ukraine ဆှၢဃီၤကဒီးဝဲဒၣ်အ drone အသီတဘ့ၣ် လဲၤလဲၤဒီး တဲာ်ကဒီးဝဲဒၣ် Russia အချံအသီတဘ့ၣ်လၢအကိးဝဲဒၣ်လၢ SIG-6 နီၤ six ချံတခါအံၤဟီဒုး တမ့ၢ်လၢၤဝဲဒၣ် သုးအချံလၢၤဘၣ် အကဲဝဲဒၣ် ချံလၢဝံစိာ်တီဆှၢအချံ အဝဲတီတၢ်န့ၣ်တဘျုးမံၤ ဘၣ်ဆၣ်သနာ်က့န့ၣ် ချံ six SIG-6 တဘ့ၣ်လၢ အဝဲသုကွၢ်ဖဲန့ၣ်နီၤ အဖျါတၢ်မၤမုၢ်နၤခီန့ၣ် အဖျါအံၤန့ၣ် တၢ်လၢချံတီတၢ်န့ၣ် အဝဲမၤသးတမံၤမ့ၢ်နီၤ အဝဲအခၢၣ်သးတလိၣ်န့ၣ် ဖးလဲၢ်ကၠံတလၣ်မ့ၢ်နီၤ ဘၣ်မနုၤအဃိလၢအတီတၢ်န့ၣ်ဧါ အဃိသတးန့ၣ် ကွၢ်သုကွၢ်ဖဲတၢ်ဂီၤမူန့ၣ် အဝဲလဲၤလဲၤလဲၤတဲာ်ဝဲဒိၣ်ဘျီဃီန့ၣ် အဝဲလီၤမၢ်လီၤဝဲန့ၣ်မ့ၢ်နီၤ အဃိသတးန့ၣ်ဒီး ချံတဘ့ၣ်န့ၣ် အဝဲမ့ၢ်ဝဲဒၣ်ချံတဘ့ၣ်လၢအမၤအမူအဒါလၢ တၢ်ဒုးလၢ Russia ဒီး Ukraine ဖဲပီၣ်လဲၣ်သူန့ၣ် ချံတဘ့ၣ်န့ၣ် တီဝဲဒၣ်သိချါ ဘၣ်မနုၤအဃိလဲၣ် ကဘၣ်လဲၤဘိန့ၢ်ဝဲဒၣ်သုး ကဘၣ်လဲၤဆှၢန့ၢ်ဝဲဒၣ်သုးသိယ့ၢ်မ့ၢ်နီၤ နီၣ်ကါထဲးအမ့ၢ်နီၣ်ကဘီဧါ နီၣ်ချံဧါ တၢ်သ့ၣ်တဖၣ်န့ၣ် နီၣ်ကဘီယူၤဧါ သ့ၣ်တဖၣ်န့ၣ် လိၣ်ဘၣ်သိယ့ၢ် အဃိသတးန့ၣ်ဒီး အဝဲ ချံတဘ့ၣ်န့ၣ် မၤမူဒါလၢတီထီၣ်တီလီၤဝဲဒၣ် လၢပီၣ်လဲၣ်သူသိလၢဆှၢန့ၢ်ဝဲဒၣ်သုးလၢတၢ်မဲာ်ညါလဲၤဒုးတၢ်လၢ Ukraine သ့ၣ်တဖၣ်န့ၣ်လီၤ. အဃိသတးန့ၣ် Ukraine target ဝဲဒၣ်လၢ တၢ်လီၢ်လၢအရ့ဒိၣ် တၢ်လၢကဘၣ်မၤဟးဂီၤဝဲဒၣ်အရ့ဒိၣ်အရ့ဒိၣ်န့ၣ် သူဝဲဒၣ် drone လၢမုၢ်မဆါတနံၤညါအံၤဒီး ပကိးဝဲဒၣ်လၢ game of drone နီၤ မုၢ်မဆါတနံၤညါန့ၣ် မ့ၢ်ဒၣ် drone တၢ်ဂဲၤလိာ်ကွဲလၢ Ukraine ဂဲၤဝဲဒၣ်ဒီး Russia န့ၣ်လီၤ. တဘၣ်လၢ sea drone န့ၣ် ပတနၢ်ဟူဝဲဒၣ်လၢ Russia တခီပၤဟူးဂဲၤဝဲဒီး မၤဝဲနီတမံၤဘၣ် ပနၢ်ဟူအါဝဲဒၣ်ထဲလၢ Ukraine လီၤ. ဒီးတၢ်တခါအံၤန့ၣ် Russia တၢ်တအိၣ်ဘၣ်နီၤ sea drone တခါအံၤန့ၣ် အပၢၢ်ထီၣ်တယံာ်ဒံးစ့ၢ်ကီးဘၣ် လၢအဝဲဒၣ်ဒ်သိးပတဲန့ၣ် စးထီၣ်ဝဲဒၣ် ဘၣ်မနုၤအဃိလဲၣ် Ukraine န့ၣ် အဝဲမၤန့ၢ်ဝဲဒၣ်တၢ်မၤလိဒီဒူၣ် အဝဲဒုးတၢ်န့ၢ်ဝဲဒၣ် 528 သီအံၤန့ၣ် လၢအပူၤကွံာ်န့ၣ် တသ့ၣ်ညါဘၣ်ကဘၣ်မၤကဲလဲၣ်ကဲလဲၣ် ဘၣ်မနုၤအဃိလဲၣ် နမ့ၢ်က့ၤကွၢ်အဂံၢ်အဘါဒီး Russia အဂံၢ်အဘါန့ၣ် ကွၢ်လၢထံလၢသိလီၤ ကွၢ်လၢထံလၢသိလီၤ. နမ့ၢ်က့ၤကွၢ်လၢ ပီၣ်လဲၣ်သူကၢၢ်ခိၣ် ဘၣ်ဃးလၢသုးထံန့ၣ်န့ၣ် Ukraine အသုးထံန့ၣ် တဘၣ်ဃး Russia သုးထံနီတစဲးဘၣ်. အဃိန့ၣ်မ့ၢ်က့ၤထူတြီၤလၢအတၢ်ဂံၢ်တၢ်ဘါသ့ၣ်တဖၣ်န့ၣ် တမ့ၢ်လၢအမၤ Russia ကနၢၤဘၣ်. ဘၣ်ဆၣ်သနာ်က့န့ၣ် Ukraine န့ၣ် အသူဝဲဒၣ်ကျဲကူၣ်တရံး သူဝဲဒၣ်ကျဲဖိဆံးဆံးလၢ မၤတထံၣ်န့ၣ် ဘၣ်ဒိလၢအဝဲဒၣ် အခိၣ်ဆၢၣ်ထံးယဲန့ၣ်မ့ၢ်နီၤ အဃိန့ၣ် အဝဲသ့ၣ်ကျဲးစၢးတ့ဝဲဒၣ် drone တနီၤ ဘျီဒုဒီးလၢကီၢ်မုၢ်နုာ်ဆှၢန့ၢ်တနီၤ အမဲရကၤဝဲလဲၣ် Russia ပာ်ကမၣ်ဝဲဒၣ်လၢ drone တခါအံၤန့ၣ် ကဘၣ်မ့ၢ်ဝဲဒၣ်လၢ အမဲရကၤဟ့ၣ်လီၤဝဲဒၣ် Ukraine န့ၣ်လီၤ. နာ်က့ထဲတမံၤလၢပတဲဝဲဒၣ်လၢ identify နီၤ ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲး မတၤမတၤတၢ်လဲၣ် ဘၣ်မနုၤအဃိလဲၣ် အဝဲဒၣ် အလၢအလိၤန့ၣ် အတပာ်ဖျါဝဲဒၣ်လီၤတံၢ်လီၤဆဲးဘၣ်လၢမ့ၢ်မတၤတဂၤအ drone ဘၣ်န့ၣ်လဲၣ်န့ၣ်မ့ၢ်နီၤ. အဃိသတးန့ၣ်ဒီး ခဲကနံၣ် Ukraine န့ၣ် သူဝဲဒၣ် game of drone လၢ Russia န့ၣ်လီၤ. ဒီးအဝဲ မၤဝဲဒၣ်ခံသီဆဲးတဲာ်နီၤ တမဲာ်ညါတဘ့ၣ်န့ၣ် အဝဲဒၣ်ချံတဘ့ၣ်လၢပကိးဝဲဒၣ် Oleniskovsky တဘ့ၣ်န့ၣ် ဝဲဒၣ်လၢအမ့ၢ်ဝဲဒၣ်သုးချံဆဲးတဲာ် မုၢ်ယဲၢ်နံၤမုၢ်နၤခီ မၤကဒီးဝဲဒၣ် ချံလၢပကိးဝဲဒၣ် six တီဝဲဒၣ်တီထီၣ်တီလီၤဝဲဒၣ်သိသ့ၣ်တဖၣ်လၢတၢ်ဒုးလၢတၢ်မဲာ်ညါပျီန့ၣ်လီၤ. အဃိန့ၣ် မ့ၢ်ဝဲဒၣ်ချံတဘ့ၣ်လၢအရ့ဒိၣ်မး ဒီးခဲကနံၣ်န့ၣ် ဒ့ခံလံနီၤ တဲအီၤဒုးတဲဝဲဒၣ်လၢ Russia အီၤဒုးတဲအီၤဒုးတဲဝဲဒၣ်လၢ အဝဲပှၤတဘၣ်ဒိဘၣ်ထံးဘၣ် နာ်က့န့ၣ် Russia တပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤလၢပှဲၤဘၣ် ဘၣ်ဆၣ်န့ၣ် Ukraine တဲဝဲန့ၣ် အတၢ်ဘၣ်ဖးနးနီၤ အတၢ်ဘၣ်ဖးနးယါ ဒီးလၢချံတဘ့ၣ်န့ၣ်အပူၤန့ၣ် အိၣ်ဝဲဒၣ်ပှၤ12 crew ဝဲ 11 crew ဝဲ ပှၤ11 crew ဒီးချံဖးဒိၣ်န့ၣ်မ့ၢ်ချံဖိဘၣ် ဒီးချံတဘ့ၣ်န့ၣ် အမူအဒါအိၣ်ဝဲဒၣ်နီၤ လၢအပူၤကွံာ်န့ၣ် မ့ၢ်ဝဲဒၣ်ချံတဘ့ၣ်လၢ အဆှၢဝဲဒၣ်သိလဲၤဝဲဒၣ်ဆူ Syria ကီၢ်မ့ၢ်နီၤ ဘၣ်ဆၣ်သနာ်က့ခီဖျိသးလၢလီၢ်ခံန့ၣ် အဝဲ ဘၣ်တၢ် sanction အီၤနီၤ, Russia န့ၣ် ဘၣ်တၢ် ban အီၤလၢအမဲရကၤအဃိန့ၣ် ထံတဘ့ၣ်န့ၣ် လဲၤတီတၢ်ဆူ Syria ကီၢ်လၢနခီပၤတန့ၢ်လၢၤဘၣ်အဃိသတးနီၤ အမူဒါတအိၣ်နီတမံၤလၢၤဘၣ်, ဒီးဘၣ်ဆဲးဘၣ်တီၤညီခဲခဲအံၤဒီး အဝဲ လၢပီၣ်လဲၣ်သူတခီပၤဒီး ကဘၣ်တီလဲၤတီက့ၤန့ၢ်ဝဲဒၣ် Russia, Ukraine, sorry မ့ၢ်ဝဲ Russia အသုးသ့ၣ်တဖၣ်လၢလဲၤဒုးတၢ်လၢတၢ်မဲာ်ညါ လိၣ်ဘၣ်သိအလိၣ်ထီၣ်တၢ်မနုၤမတၤသ့ၣ်တဖၣ်န့ၣ်လဲၣ်, သ့ၣ်တဖၣ်န့ၣ်လီၤနီၤ. အဝဲန့ၣ်ပတဲဘၣ်န့ၣ်လီၤသး, ချံတဘ့ၣ်ဟဲဖျါထီၣ်မ့ၢ်နီၤ န့ၣ်တၢ်ဒုး 528 သီ, အဃိသတးန့ၣ် ချံအန့ၣ်န့ၣ် သုကွၢ်တချံဘ့ၣ်န့ၣ်နီၤ ဖးဒိၣ်ညါ ဒီးအဝဲန့ၣ် မ့ၢ်ကွၢ်တကပၤဃီဒီး မ့ၢ်ဝဲဒၣ် Ukraine အတၢ်မၤနၢၤဖးဒိၣ်တခါညါနီၤ. နမ့ၢ်ဆိကမိၣ်န့ၣ် drone တဘ့ၣ်န့ၣ် drone လၢအဂ့ၤကတၢၢ်တဘ့ၣ်န့ၣ် ကအိၣ်ဝဲဒၣ် dollar, drone ထံလာ် drone လၢအကဲစံ drone န့ၣ်မ့ၢ်နီၤ, အဝဲဒၣ်ကအိၣ်လၢအပှ့ၤန့ၣ် အဒိၣ်ကတၢၢ်လီၤတဘ့ၣ်န့ၣ် တကကွဲၢ်လီၤ, တကကွဲၢ်လၢအမဲရကၤ dollar လီၤနီၤ. အဒိၣ်ကတၢၢ်လၢအဂ့ၤကတၢၢ်မ့ၢ်နီၤ, အဂ့ၤကတၢၢ်န့ၣ် dollar တကကွဲၢ် ကၠိခိၣ်ကၠိလၢဖဲန့ၣ်လီၤ. အဃိန့ၣ် နမ့ၢ်မၤလၢချံ, ချံတဘ့ၣ်, ချံမ့ၢ်နီၤ, ချံတီတၢ်မ့ၢ်ဂ့ၤ သုးချံမ့ၢ်ဂ့ၤ တဘ့ၣ်န့ၣ် dollar အကကွဲၢ်လၢအကလး အဃိသတးန့ၣ် အဝဲန့ၣ်န့ၣ် သုကွၢ်က့ၤမ့ၢ်နီၤ, ပာ်ဖျါဝဲဒၣ် Ukraine ပာ်ဖျါဝဲဒၣ် အ quality အက့ၢ်အစီလၢအဒုးတၢ်ခဲခဲန့ၣ် Russia န့ၣ် မ့ၢ်အဝဲဒၣ် နဆိကမိၣ်အမရၤကဆူလီၤ အိၣ်လၢ အိၣ်ဝဲဒၣ်လၢ Russia ကဆူန့ၣ်နီၤ, နချံတဘ့ၣ်ဘ့ၣ်လၢအဝဲဒၣ်အကကွဲၢ်လၢ အကကွဲၢ်လၢအကလးဒီး အဝဲဒၣ် drone တဘ့ၣ်လၢအတကကွဲၢ်န့ၣ် ဆိကမိၣ်ဆိကမိၣ်မ့ၢ်နီၤ, အဝဲန့ၣ် မတၤတဂၤကဘၣ်ဒိဆါဒိၣ်လဲၣ် မတၤတဂၤကဘၣ်ဒိဆံးလဲၣ်အီၤဒ်န့ၣ် ပကစၢ်ဆိကမိၣ်က့ၤဘၣ်လီၤနီၤ. အဃိသတးန့ၣ် Ukraine ပာ်ဖျါထီၣ်ဝဲဒၣ် အဃိန့ၣ် တဘျီအခါနမ့မ့ၢ်နာ်က့ထံကီၢ်ဖးဒိၣ်ဖးတုၤ တဘျီအခါနမ့မ့ၢ်နာ်က့ကဘီဖးဒိၣ်ဖးတုၤ ဒိၣ်ဖဲလဲၣ်ဒိၣ်ဒိၣ် နမၤတၢ်သ့ဖဲလဲၣ်သ့သ့န့ၣ် တဘျီညါအံၤန့ၣ် နတိဝဲဒၣ်ဒီး Ukraine အတၢ်ဒုးအဖျဲလၢအသီတခါန့ၣ်န့ၣ် drone ဖိတဘ့ၣ်မးန့ၣ် မၤလီၤပှီၢ်ဝဲဒၣ် နချံတဘ့ၣ်လၢအကကွဲၢ်လၢအကလးတဖၣ်ကလးန့ၣ် လီၤဘျၢဝဲဒၣ်သ့န့ၣ်လီၤ. သုဆိကမိၣ် Putin တသးထီၣ်တၢ်ယၤ Putin ကသးထီၣ်တၢ်ဖးရးနီၤ. ဝဲဆိကမိၣ်သးလၢ Putin အတသးထီၣ်တၢ်ဘၣ်တမ့ၢ်ဘၣ်တခါနီၤ. အဃိန့ၣ် ပကဘၣ်ကွၢ်လၢ Putin ကမၤကၣ်ဝဲဒၣ်ကဲကဲလဲၣ်နီၤ. မဟါတနံၤ အဝဲဒၣ်ကဲထီၣ်သး ပတနၢ်ဟူဘၣ်လၢ Putin မၤကၣ်ကဒါဒိၣ်ဒိၣ်မုၢ်မုၢ်ဘၣ်. ခဲခဲန့ၣ် တၢ်ကစီၣ်န့ၣ် အဝဲက့ၤကဒါအဝဲဒၣ်ဆူ ခဲခဲအံၤ အဝဲပီၣ်လဲၣ်သူ လၢအမဲာ်ညါတတီၤန့ၣ် အဝဲ Ukraine drone လဲၤဝဲဒၣ်ဆူ Moscow နီၤ. မၤဆဲးတဲာ်ဝဲဖဲန့ၣ် တဘျုးသီညါ ခဲခဲဟဲက့ၤကဒါလၢပီၣ်လဲၣ်သူလီၤလံနီၤ. ဟဲက့ၤကဒါလၢပီၣ်လဲၣ်သူလီၤ တၢ်ကစီၣ်န့ၣ် အဝဲဟဲက့ၤမၤဆဲးတဲာ်ဒီးဝဲဒၣ်ခံသီ မၤလီၤဘျၢဝဲဒၣ် တမ့ၢ်လၢလီၤဘျၢဆံးဘၣ်နီၤ. တမ့ၢ်လီၤဘျၢဆံးဘၣ်နာ်က့ အကပာ်ဖျိလီၤန့ၣ် အဒ့ခံတခီပၤန့ၣ် ဘၣ်တဲလၢအလီၤဘျၢလီၤမ့ၢ်နီၤ. အဝဲန့ၣ် တၢ်ကဘၣ်ဘှီဂ့ၤအီၤ တၢ်ကဘၣ်မၤဂ့ၤအီၤဖးနးညါနီၤ. အဝဲန့ၣ်ဖးနးညါ အဃိသတးန့ၣ် ခံသီဆဲးတဲာ် ဒီးစးထီၣ်လၢအဝဲဒၣ် Russia မၤဝဲဒၣ်တၢ်ဒုးဒီး Ukraine စးထီၣ်လၢ 2022 February 24 သီ တဆီဆီဆီတုၤခဲန့ၣ် အခီၣ်ထံးခါန့ၣ် Ukraine တနၢ်ပၢၢ်ဝဲဒၣ်တၢ်အါအါဘၣ် ဒီးအက့ၢ်အစီတအိၣ်ထဲန့ၣ်ညါဘၣ် ဒီးအတၢ်ယံာ်ထီၣ်ယံာ်ထီၣ်လီၤန့ၣ် ဒွးဘၣ်လံကဘၣ်မၤကလဲၣ်ကလဲၣ်မ့ၢ်ဧါ. အဃိသတးန့ၣ် လၢတၢ်ဒုးလၢအပူၤကွံာ်ခါန့ၣ် အဝဲမၤဟးဂီၤဝဲဒၣ် Ukraine, sorry, Russia အသုးကဘီဖးဒိၣ်တဘ့ၣ်လၢအမံၤဒိၣ်သၣ်ဒိၣ် ကိးဝဲဒၣ်မံၤလၢ Moskva တဘ့ၣ်န့ၣ်မ့ၢ်နီၤ. တၢ်ခါန့ၣ် ပူၤကွံာ်လၢမဟိတနံၣ်လံ အဝဲန့ၣ် ကဘီဖးဒိၣ်တဘ့ၣ်နီၤ. ခဲလၢာ်ခဲဆ့ Ukraine မၤဟးဂီၤဝဲဒၣ် Russia အချံကဘီဖးဒိၣ်ဖးတုၤန့ၣ် အိၣ်ဝဲဒၣ်သၢဘ့ၣ်လံန့ၣ်လီၤ. မ့ၢ်လၢအဖိဆံးမနုၤမတၤတအိၣ်မးလၢပတဲန့ၣ်မး ချံလၢအဖးဒိၣ်ဖးတုၤ ယဲဒ်မ့ၢ်နီၤ အိၣ်ဝဲဒၣ်သၢဘ့ၣ်လံနီၤ. တၢတဘ့ၣ်န့ၣ် ပကိးဝဲဒၣ်မံၤလၢ Moskva, ခံဘ့ၣ်ဘ့ၣ်န့ၣ် ကိးဝဲဒၣ်လၢ Olenivsky ဖဲမဟါကအုတဘ့ၣ်န့ၣ်, သၢဘ့ၣ်ဘ့ၣ်န့ၣ် ပကိးဝဲဒၣ်လၢ Sich နီၤ လၢအဝဲဒၣ်တီသိမူကအုတဘ့ၣ်အဘျုးဘျုးတဘ့ၣ်န့ၣ် သၢဘ့ၣ်ဆဲးတဲာ် အဃိန့ၣ် အဝဲဒၣ် Russia သူဝဲဒၣ် အစ့ အရှုံးဝဲဒၣ်အစ့သ့ၣ်တဖၣ်န့ၣ် ဖးအါလၢအချံကဘီသ့ၣ်တဖၣ်အံၤန့ၣ် လီၤဘျၢန့ၣ်လီၤ. အဃိန့ၣ်ဒီး ပနနၤယၤပှၤပက့ၤဆိကမိၣ်က့ၤ အဝဲဒၣ် Ukraine အတၢ်ဒုးခဲခဲန့ၣ် သူဝဲဒၣ်လၢ drone အဃိန့ၣ် drone န့ၣ် တၢ်လၢာ်ဘူၣ်လၢာ်စ့စး အဃိန့ၣ် နမ့ၢ်က့ၤကွၢ်ခဲခဲန့ၣ် အဝဲပှၤလၢနနၤယၤယၤပှၤလၢ ပတအိၣ်ဘၣ်လၢတၢ်ဒုးအပူၤမ့ၢ်ဂ့ၤ တဘၣ်ထွဲဘၣ်ဃးဒီးပှၤဘၣ်မ့ၢ်ဂ့ၤနီၤ ကီၢ်လၢအဂၤသ့ၣ်တဖၣ်ကွၢ်ဝဲဒၣ် Ukraine Russia အတၢ်ဒုးခဲခဲအံၤန့ၣ်နီၤ ကဲထီၣ်တၢ်မၤလိဒီဒူၣ်ဒီး ခဲခဲန့ၣ် တၢ်ဒုးန့ၣ်တဒ်သိးလၢညါဘၣ်. လၢညါန့ၣ် ပှၤအါဂၤဂုာ်ကျဲးစၢးပှ့ၤကဘီယူၤ ပှ့ၤ submarine နီၤ ကဘီထံလာ် ချံကဘီဖးဒိၣ်န့ၣ် သုကွၢ်ဝဲဒၣ်ချံဒ့ခံန့ၣ်နီၤ ချံကဘီဖးဒိၣ်မ့ၢ်ဧါ နာ်က့တဘျီညါအံၤန့ၣ်နီၤ အဃိန့ၣ် ပှၤအိၣ်လၢတၢ်ဃၢၤန့ၣ် ကွၢ်ကၠူၣ်ဃဲဃဲနီၤ တၢ်တဘျီညါအံၤ မ့ၢ်ကဘၣ်ပှ့ၤ submarine မ့ၢ်ကဘၣ်ပှ့ၤဝဲဒၣ် drone လဲၣ်. အဃိန့ၣ် drone န့ၣ် တၢ်လၢာ်ဘူၣ်လၢာ်စ့စး ဒီးအဝဲ Ukraine အ naval drone ခါန့ၣ် အဝဲ မတၤဂၤမး radar မးဖီၣ်တန့ၢ်ဘၣ် ချံရၣ်နီၤ ပလဲၤတၢ်န့ၣ်ခဲလၢာ်ခဲဆ့လီၤ ဒ်သိးပတဲန့ၣ်မ့ၢ်နီၤ. ဒီးအဂ့ၤတဂ့ၤန့ၣ် ကွၢ်မ့ၢ်လဲၤ drone ဖိတဘ့ၣ်လဲၣ် လဲၤမၤဟးဂီၤဝဲဒၣ် အဝဲဒၣ် Russia ကဘီဖးဒိၣ်ခံဘ့ၣ်န့ၣ် လၢခံသီဆံးတ့ၢ်အသီပူၤန့ၣ် drone မ့ၢ်တဂ့ၤဒၣ်လဲၤတတုၤဘၣ်နီၤ ဒီးတၢ်ဒ့ၣ်စၢၤန့ၣ် တမ့ၢ်တၢ်ဘူးနီၤ ဖးယံၤ အဃိသတးန့ၣ်မ့ၢ်နီၤ အဝဲန့ၣ်န့ၣ် ဒီး drone န့ၣ် နတလိၣ်ဘၣ် train ပှၤညီက့ဘၣ်နီၤ. အဒိန့ၣ် drone န့ၣ် နနီၢ်မ့ၢ်ဘၣ်န့ၣ်ဘၣ်လီၤမ့ၢ် ဒ်သိး နမၤလိနသးလၢ ဒ်သိးလၢပှၤဖိသၣ်ဂဲၤဂ့ၤ drone ဧါ drone မုၢ်ဆ့ၣ်မုၢ်ဂီၤ တုၤလၢနမ့ၢ်သ့ၣ်ညါဒီးအိၣ်မနုၤလီၤ အိၣ်လၢအစံၣ်အထွဲ နဘၣ်ထၢဖလီၤ အဝဲ stop မနုၤမတၤကျါလီၤတံၢ်ဧါ. အဃိန့ၣ်ဒီး တလိၣ်ပှၤသးသမူဒီးဟးထီၣ်က့ဘၣ် တၢ်လၢာ်ဘူၣ်လၢာ်စ့တစှၤက့. အဃိန့ၣ် အဝဲတၢ်ရၣ်မးခဲကဲ Ukraine မၤတၢ်ဒုး Russia န့ၣ် အဝဲသူဝဲဒၣ် drone ဖိဒီးလဲၤမၤဟးဂီၤဝဲဒၣ် Russia အဝဲချံကဘီဖးဒိၣ်ဖးဒိၣ်ဖးတၢ်ညါ ဖးတၢ်ညါလၢအဝဲသ့ၣ်အဂီၢ်န့ၣ်. အဃိသတးန့ၣ်ဒီး အဝဲပှၤအါဂၤကွၢ်စူၣ်ဝဲဒၣ်တၢ်တခါအံၤဒ်အလိၤညါနီၤ. အဃိန့ၣ် ပှၤ develop ဝဲဒၣ်အါထီၣ်ဝဲဒၣ်လၢ drone သ့ၣ်တဖၣ် ဒီးဆူမဲာ်ညါတၢ်ဒုးလၢထံနီၤ လၢအပူၤကွံာ်န့ၣ် ပှၤဘၣ်သူဝဲဒၣ် submarine မ့ၢ်နီၤ ကဘီထံလာ် ဘၣ်မနုၤလဲၣ် ကဘီထံလာ်န့ၣ် ကဘၣ်လဲၤကွၢ်စူၣ်ဒၣ်လၢထံလာ်မ့ၢ် ဟးကနၣ်ကနၣ်တၢ်မ့ၢ်ယၤဘျီဒီး ခးထီၣ်ကျိဖးဒိၣ်မ့ၢ်ယၤ တဘျီညါန့ၣ် လီၤဂာ်လၢကဘီထံလာ်နာ်က့န့ၣ် အရ့တဒိၣ်လၢထဲန့ၣ်ညါဘၣ်. ဒီးအဝဲ ဘၣ်မနုၤတၢ်ဒုးသ့ၣ်တဖၣ်န့ၣ် ဆီတလဲလၢပှၤကွၢ်ဝဲဒၣ် Ukraine Russia တၢ်ဒုးခဲခဲမ့ၢ်နီၤ. ဒီး submarine န့ၣ် တဘ့ၣ်ဘ့ၣ်န့ၣ် အပှ့ၤန့ၣ်န့ၣ် တဘၣ်ဃးဒီးဝဲဒၣ် drone စ့ၢ်ကီးဘၣ်မ့ၢ်ယၤ. အဃိသတးန့ၣ်ဒီး အဝဲလဲၤခးတၢ်လၢထံလာ်နီၤ အဒိ submarine န့ၣ် မ့ၢ်လဲၤလဲၤယၤ ဘျီဒီး ပှၤမ့ၢ်ခးဘၣ်ဒိအမ့ၢ်ဂ့ၤ အမ့ၢ်ဟးဂီၤမ့ၢ်န့ၣ် ကလီၤစ့ၢ်ဒီးလၢထံလာ်မ့ၢ်ယၤ. အဃိန့ၣ် ပှၤသးသမူဒီးကလၢာ်က့ၤလီၤဒီး ပကဘၣ် train ဝဲဒၣ်ပှၤနီၣ် submarine ကဘီထံလာ်တဂၤဂၤမ့ၢ်ဂ့ၤ ခံဂၤမ့ၢ်ဂ့ၤ crew တ crew မ့ၢ်ဂ့ၤန့ၣ် အဝဲဒၣ်လၢာ်က့ၤဒီဒူၣ်နီၤ take time စ့ၢ်ကီး. အဃိန့ၣ် ခဲကဲ drone န့ၣ် easy လီၤနီၤ the easy way ဘျီဒ်န့ၣ် အဝဲဒၣ် တၢ်ရၣ်နီၤ တၢ်လီၤသးဂ့ၤမး ပကွၢ်ဝဲဒၣ်လၢ Ukraine လဲၤခးဝဲဒၣ် Russia အချံဘီက့မ့ၢ် အဃိသတးန့ၣ်နီၤ ပှၤအါဂၤဒုးဖျးခိၣ်မဲာ်မဲာ်မဲာ်လီၤအဃိန့ၣ် ပှၤအါဂၤန့ၣ် ဂုာ်ကျဲးစၢး develop ဝဲဒၣ်လၢ drone သ့ၣ်တဖၣ်န့ၣ်လီၤ. အဃိသတးန့ၣ် ဆီတလဲဖးဒိၣ်ညါ ဒီပုၢ်ဝဲၢ်တဒ်သိးလၢညါဘၣ်. ဒီးဒ်သိးပတဲန့ၣ် အဝဲ Ukraine န့ၣ် ခဲကဲအတၢ်ဒုးန့ၣ် အဝဲ နမ့ၢ်ကွၢ်လၢအဂံၢ်အဘါလၢသုးမ့ၢ်ဂ့ၤ လၢကလံၤမ့ၢ်ဂ့ၤ လၢခိမ့ၢ်ဂ့ၤန့ၣ် အစှၤမ့ၢ်နီၤ အစှၤ ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ဂုာ်ကျဲးစၢးသူဝဲဒၣ်ကျဲကူၣ်တရံး trap နီၤ သူဝဲဒၣ်တၢ်လၢဆံးဆံးဖိလၢအမၤ ကဘၣ်မၤဟးဂီၤဝဲဒၣ်တၢ်ဖးဒိၣ်ဖးဒိၣ်နီၤ ကမၤ ဘၣ်မနုၤအဃိလဲၣ် Ukraine အကီၢ်ခိၣ် Zelenskyy တဲဝဲဒၣ်လံနီၤ ခဲကဲဟူးဂဲၤဝဲဒၣ်လၢ Moscow မ့ၢ်ဂ့ၤ ဟူးဂဲၤဝဲဒၣ်လၢ drone သ့ၣ်တဖၣ်လၢ ပီၣ်လဲၣ်သူသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်လၢ ခဲကမုၢ်တနံၤန့ၣ်မ့ၢ်နီၤ မုၢ်တနံၤန့ၣ် တဲဝဲဒၣ် Russia န့ၣ် အဝဲဒၣ်အကျိဖးဒိၣ်န့ၣ် တဟဲလီၤတဲာ်လၢသးကီၢ်လၢၤဘၣ်မ့ၢ်နီၤ အဃိန့ၣ် ကမၤပျိးဝဲဒၣ်အမျိုးလၢ ကမၤတဲာ်ဝဲဒၣ်အတိၤတဘိန့ၣ်မ့ၢ်ဂ့ၤ ဒီးမၤဟးဂီၤဝဲဒၣ်အချံလၢ radar သ့ၣ်တဖၣ်မ့ၢ်ဂ့ၤမ့ၢ်ဧါ အဃိသတးန့ၣ်ဒီး အဝဲပကကွၢ်နီၤ ပကကွၢ်ဒီး အဝဲတဲစ့ၢ်ကီးဝဲဒၣ်လၢ ခဲခဲန့ၣ် ဒ်သိးပတဲန့ၣ် Ukraine counter offensive က့ၤထီၣ်က့ၤအတၢ်လီၢ်တၢ်ကျဲ ကက့ၤဟံးက့ၤအ Crimea န့ၣ် စးထီၣ်ဟူးဂဲၤဝဲဒၣ်လံ ဒီးမၤဆိပာ်စၢၤဝဲတစဲးတစဲးန့ၣ် မ့ၢ်ဒ်သိးဝဲဒၣ်လၢ ကဘၢၣ်ဖျိဝဲဒၣ်ကျဲဒ်သိးလၢ အတၢ်တခါအံၤယမၤမ့ၢ်န့ၢ်ဒီး ကဲကဲယမၤမ့ၢ်န့ၢ်ဒီးလၢတခါဒီးယမၤကဘၣ်န့ၢ်မ့ၢ်ဧါ အဃိသတးန့ၣ် ခဲခဲန့ၣ် အိၣ်ဒၣ်လၢမ့ၢ်တဲန့ၣ် မၤစၢ်ကွၢ်ဝဲဒၣ်ဒ်လီၤနီၤ မၤဘၢၣ်ဖျိပာ်စၢၤဝဲဒၣ်ကျဲဒ်လီၤ သ့ၣ်ညါဝဲဒၣ်လၢတၢ်တခါအံၤယမၤမ့ၢ်န့ၢ်မ့ၢ်ဧါ မၤဝဲဒၣ်ဆဲးတ့ၢ်မ့ၢ်ဧါ မၤဆဲးတ့ၢ်ဝဲဘ့ၣ်အီၤတၢ်တဘ့ၣ်န့ၣ် ယလဲၤမၤန့ၢ် ဘၣ်မၤထီၣ်စၢ်ကွၢ်လၢန့ၣ်တဘ့ၣ် ချံလၢတဘ့ၣ် မၤထီၣ်စၢ်ကွၢ်လၢ drone န့ၣ် အီၤန့ၣ် အဃိန့ၣ် ချံဒိၣ်ချံထီ ဖးဖးအံၤသုးချံ အိၣ်ဒီးတၢ်စုတၢ်ဝဲၤ အိၣ်ဒီး security ဒီး မၤမတၤလၢ drone တဘ့ၣ်မးလဲၤ တသ့ၣ်ညါမ့ၢ်ဧါ အဝဲအဃိသတးန့ၣ် Ukraine တဲဝဲဒၣ်လၢမ့ၢ်နီၤ တၢ်ကဲကဲမးယမၤမ့ၢ်န့ၢ်န့ၣ် ယမ့ၢ်အဲၣ်ဒိးမၤအါန့ၢ်န့ၣ် ယမၤသ့ဒ်လီၤ အဃိန့ၣ် အဝဲဒၣ်အမၤစၢ်ကွၢ်ဝဲ မၤစၢ်ကွၢ်ဒီးထံၣ်ဘၣ်ဝဲဒီးတၢ်အီၣ်မံၤဒီး ဘၣ်သ့ၣ်သ့ၣ်လၢဆူမဲာ်ညါန့ၣ် ကမၤအါထီၣ်အဃိန့ၣ် ပဘၣ်အိၣ်ခိးကွၢ်မ့ၢ်နီၤ အဃိန့ၣ် စၢ်ကွၢ်ဝဲဒၣ်လၢ Moscow တဘျီဘျီ စၢ်ကွၢ်ဝဲဒၣ်လၢပီၣ်လဲၣ်သူတဘျီဘျီ အ drone ကလံၤမ့ၢ်ဂ့ၤ အ drone ထံလာ်မ့ၢ်ဂ့ၤ အဃိန့ၣ် ပထံၣ်ဘၣ်လံနီၤ အဝဲသူဝဲဒၣ်ကျဲ အဝဲဒၣ် ဆံးဆံးဖိ ကျဲကူၣ်တရံးလၢအဝဲဒၣ် မၤဘၣ်ဒိဆါဝဲဒၣ် Russia ဒိၣ်မးနီၤ အဃိန့ၣ် ပဘၣ်အိၣ်ခိးကွၢ်က့ၤလၢ Putin ကမၤကၣ်လီၤ ဘၣ်မနုၤအဃိလဲၣ် ချံကဘီဖးဒိၣ်ခံဘ့ၣ်န့ၣ် အိၣ်လၢ Soviet ယိၤလံၤလံၤနီၤ အဝဲဒၣ်သူအီၣ်ဆၢၣ်သုးအီၣ်ဘၣ်ဝဲန့ၣ် ဖးရၤလံဒိၣ်စိဒိၣ်ကမီၤ ဖးယံာ်အနံၣ်ဖးယံာ်လံအဃိတၢ်နီၤ နလဲၤမၤဟးဂီၤတၢ်လၢတဖျးမဲာ်တီၢ်ပူၤတသီတီၢ်ပူၤ ဆဲးတဲာ်ခံဘ့ၣ်ဒီး အဝဲန့ၣ်ဒုး Putin တစံးနးမးမ့ၢ်နီၤ ဒီးအဝဲပှၤတဲတၢ်ကစီၣ် တဲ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 ဝဲဘျီဒုး အဝဲဘၣ်ဃးဒီး Ukraine အဒုးတၢ်လၢခဲကဲအပိၢ်စၢ်န့ၣ်မ့ၢ်နီၤ ဒ်သိးပတဲန့ၣ် မ့ၢ်ထိၣ်သတြီၤတၢ်ဂံၢ်တၢ်ဘါန့ၣ် အဝဲအတဘၣ်ဃးဘၣ်နာ်က့န့ၣ် နမ့ၢ်က့ၤကွၢ်က့ၤအ quality န့ၣ် လီၤဂာ်ဒ်သိးလၢ Russia န့ၣ် အဟူးထီၣ်တန့ၢ်ဘၣ် ဒီး Russia န့ၣ် အဝဲသူတၢၢ်နၢၤဝဲဒၣ်ဒီး Iran အ drone ဒီးအသူအဝဲခးလီၤဝဲဒၣ်ဒီးအ missile ကျိဖးဒိၣ်တရၢန့ၣ် လဲၤလိၤလီၤ နကွၢ်ခးဝဲဒၣ်န့ၣ် ပှဲၤနံၣ်လၢာ်လီၤ ဒီပုၢ်ဝဲၢ် တနံၣ်ဘျဲၣ် 528 သီလံ အမ့ၢ်နၢၤန့ၣ် အနၢၤဖးယံာ်လံ ဒီးအဝဲ ခဲကဲဟီဒုးဒီး Ukraine ဒီးပှၤလဲၤဆီလီၤအါထီၣ်ဒီး air defense အါထီၣ်အါထီၣ်တထံၣ်ဒီးနီၤ အဃိန့ၣ် missile ဒီးတလီၤတဲာ်လၢၤလၢၤနီၤ အ drone တလီၤတဲာ်လၢၤ တၢ်မ့ၢ်ခးဝဲတဘျီဃီအဘ့ၣ် 20-30 အီၤဒုး အလီၤတဲာ်မးလၢကီၢ်ပူၤခံဘ့ၣ်သၢဘ့ၣ်နာ်က့ အါတက့ၢ် ဟးဂီၤက့ၤလၢတၢ်ဖးဖီမးနီၤ မ့ၢ်အတၢ်တကွဲးန့ၣ်ဒီး ဆိကမိၣ်သးတၢ်တန့ၢ်လၢၤဘၣ် အမ့ၢ်န့ၢ်န့ၣ်န့ၢ်ဖးယံာ်လံ တၢ်520 သီလံ အဃိန့ၣ် ကမၤဝဲဖဲလဲၣ်တကွဲးလဲၣ် အလၢဆှၢထီၣ်အသုးလၢအဝဲ ဟီၣ်ခိၣ်မဲာ်ဖံးခိၣ်နာ်က့န့ၣ် နကွၢ်မး လဲၤတုၤဖဲန့ၣ်အိၣ်ဖဲန့ၣ်လီၤဒီး ခဲကဲ Ukraine က့ၤထီၣ်က့ၤဝဲဒၣ် ကယီကယီ နးမးဒ်သိးပတဲန့ၣ် တၢ်ဒုးဒုးဖးနးညါနီၤ ခးလိာ်သးကိးမုၢ်နံၤ အဝဲ တၢ်တကွဲးန့ၣ်ဒီး ယကွၢ်အတၢ်တအါထီၣ်လၢၤလၢၤ အတၢ်တန့ၢ်လၢၤလၢၤမ့ၢ်ဧါ တလဲၤတက့ၤနပူၤလၢၤဘၣ်နာ်က့ဒီး Ukraine န့ၣ် ကမၤဝဲကယီကယီဒီး ခဲကဲပစးထီၣ်ထံၣ်ဘၣ်ဝဲဒၣ် Ukraine တၢ်ဟူးတၢ်ဂဲၤသ့ၣ်တဖၣ်လံဒီး တဲဝဲဒၣ်အဒိကဲကဲအံၤ ဒ်သိးလၢ မ့ၢ်ကွၢ်လၢတၢ်စိတၢ်ကမီၤအဒိၣ်အထီန့ၣ် Russia ဖးဒိၣ်မးနီၤ Russia ဖးဒိၣ်ဒီး Russia န့ၣ် အဂံၢ်ဆူၣ်ဘါဆူၣ်ဒီးအသုးအါထီၣ်ဒိၣ်ထၢ တဘၣ်ဃး Ukraine ဘၣ်ဒီး ခဲကဲန့ၣ် ဟ့ၣ်ဝဲဒၣ်ဒိလၢအပူၤကွံာ် လၢအဝဲဒၣ်အမဲရကၤလဲၤမၤတၢ်ဒုးလၢကီၢ် Vietnam န့ၣ်နီၤ Vietnam န့ၣ် နဆိကမိၣ်ကွၢ်မး ဖဲန့ၣ်အခါန့ၣ် အတၢ်မနုၤတအိၣ်ဒ်သိးလၢအမဲရကၤတၢ်အိၣ်ဘၣ်နီၤ အမဲရကၤတၢ်တအိၣ်ဘၣ်ဒီး လၢလီၢ်ခံကတၢၢ်န့ၣ် အမဲရကၤလဲၤမၤနၢၤလၢ အဝဲ လဲၤတၢၤလီၤဝဲဒၣ် cluster bomb ဘိပြးပြးတရၢမးနီၤ တၢၤလီၤတထံၣ်လီၤလီၤဝဲဒၣ်ဘီထူကြီနွံဘ့ၣ်ဒ်သိး မဟါကဟ့ၣ်လီၤဝဲဒၣ် Ukraine အတၢ်ခးန့ၣ်မ့ၢ်နီၤ. အခီၣ်ထံးခါန့ၣ် အဝဲလဲၤဒုးတၢ်လၢ Vietnam ဖဲအစိၤဖဲန့ၣ်မ့ၢ်နီၤ. Vietnam တၢ်တအိၣ်ဘၣ်တၢ်တရၢန့ၣ် တၢ်စုဒၣ်ဝဲဒိၣ်ထီတအိၣ်ဘၣ်နီၤ မၤတသ့ဘၣ် မၤအမဲရကၤတနၢၤဘၣ်. လၢလီၢ်ခံကတၢၢ်န့ၣ် အဝဲဒၣ် Vietnam နာ်က့န့ၣ် သူဝဲဒၣ်ကျဲ အပိၢ်စၢ်ဒ်သိး Ukraine ခဲကဲလီၤ ဖဲန့ၣ်ဆၢကတီၢ်ဒိတအိၣ်ဘၣ်မ့ၢ်နီၤ. နာ်က့ Vietnam တၢ်လၢအိၣ်ဒီးအီၤန့ၣ် ထုးထီၣ်သူဝဲခဲလၢာ်လီၤ မ့ၢ်ဒီဧါ မ့ၢ်နး မ့ၢ်မနုၤဧါနီၤ သူဝဲဒၣ် Trump နီၤ ဒိးဝဲဒၣ်အမဲရကၤအပှၤတရၢန့ၣ် လၢပှၢ်ဝဲလၢထုအီၤ မ့ၢ် အ့ၣ်လူခါဖိအဘၣ်ပစိၤစုကယၢ်ပာ်မ့ၢ်ဧါ လၢလီၢ်ခံကတၢၢ်န့ၣ် အဝဲ အမၤနၢၤက့ၤတၢ်ဝဲဒၣ် ကဲကဲန့ၣ်လီၤမ့ၢ်နီၤ. အဃိန့ၣ် ခဲကဲန့ၣ် Ukraine န့ၣ် မ့ၢ်ဝဲဒၣ်ပှၤဆံးဆံးဖိလီၤ မ့ၢ်က့ၤထိၣ်သတြီၤဒီး အဝဲဒၣ် Russia န့ၣ် တဘၣ်ဃးဘၣ်. နာ်က့ဒီးအတၢ်ကူၣ်သ့လၢအမၤဝဲသ့န့ၣ် အမၤဝဲဒၣ်ခဲလၢာ် ထုးထီၣ်သူဝဲဒၣ်ခဲလၢာ်လၢအတၢ်အိၣ်ဒီးအီၤ ဒီးပကကွၢ်သုနီၤ မ့ၢ်လၢလီၢ်ခံကတၢၢ်မ့ၢ်အကနၢၤကီတၢ်ဒုး မ့ၢ်မတၤကနၢၤအီၤလံန့ၣ် ခဲကဲဒီးပတသ့ၣ်ညါဘၣ်. ပတဲန့ၣ်လီၤသးလီၤလၢအလဲၤက့ၤ ပကွၢ်ဝဲဒၣ်ခဲကဲ အတၢ်ဒုးသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် မၤသးကဲကဲန့ၣ်မ့ၢ်နီၤ. မၤသးကဲန့ၣ် နက့ၤကွၢ်ကဲန့ၣ် ဘၣ်အါလၢ Ukraine ဘၣ်ဒိနီၤ ဘၣ်ထံး အယၤသံနီၤ အဝဲဒၣ်န့ၣ် drone ဖိတဘ့ၣ်လီၤနီၤ လဲၤမၤဟးဂီၤဝဲဒၣ်န့ၣ်န့ၣ် အဃိန့ၣ် ဘၣ်ကွၢ်ထံၣ်ဒီးနီၤ ဒီးခီဖျိသးလၢတၢ်ဒုးသ့ၣ်တဖၣ်န့ၣ် ယံာ်ထီၣ်ယံာ်ထီၣ်လံနီၤ ခဲကဲန့ၣ် ပထံၣ်ဘၣ်ဝဲဒၣ်လၢ Ukraine စးထီၣ်ဟူးဂဲၤဝဲဒၣ် drone လံမ့ၢ်တကးဒံးဘၣ်န့ၣ် ခဲကဲအံၤန့ၣ် Ukraine လၢယတဲလၢအပူၤကွံာ် ပှၤကသိၣ်လိအီၤဘၣ်ဃးလၢကဘီယူၤ F-16 နီၤ အန့ၣ်မးန့ၣ် ကဘီယူၤ F-16 တလဲၤဒံးဘၣ်နီၤ ဒီပုၢ်ဝဲၢ်နီၤ ကဘီယူၤ F-16 လၢခဲကဲန့ၣ် Ukraine အပှၤတနီၤ တၢ်စးထီၣ်သိၣ်လိအီၤလံနီၤ အဝဲတၢ်စးထီၣ်သိၣ်လိလၢအထီၣ်ဝဲဒၣ်တၢ်မၤလိလံ ဒီးအဝဲတဲကဒီးဝဲမ့ၢ်ပှဲၤလါလဲၣ်မး ကဘၣ်သိၣ်လိဝဲဒၣ် Ukraine တရၢသုးတရၢန့ၣ် လၢသုးကလံၤတရၢန့ၣ် လၢအဝဲကဘၣ်မၤလိဝဲဒၣ်ကဘီယူၤအမဲရကၤ F-16 လၢအပတီၢ်ထီမးတခါန့ၣ်မ့ၢ်နီၤ. အဃိသတးနထီၣ်မ့ၢ်ဝံၤန့ၣ် နထီၣ်မ့ၢ်ဝံၤန့ၣ် ပှၤကဟ့ၣ်လီၤနၤတၢ်တၢ်လီၤနီၤ. တၢ်ခံသၢနဃ့ နတမၤလိဘၣ်န့ၣ် ပှၤဟ့ၣ်နၤဒီး ပှၤဟ့ၣ်နၤဘၣ်ဝဲလဲၣ်မ့ၢ်ယၤ နက့ၤလီၤပာ်နကီၢ်ဝဲန့ၣ် အသးတထီၣ်ယံာ်ဘၣ်မ့ၢ်ယၤ ခဲကဲန့ၣ် ပှၤစးထီၣ်သိၣ်လိအီၤလံ ဒီးအဝဲဒၣ် သိၣ်လိမ့ၢ်ဝံၤလီၤဒ်န့ၣ် အတၢ်ဒုးမ့ၢ်တဝံၤဒံးဘၣ်န့ၣ် အမ့ၢ်လိၣ်ဘၣ်သပှၢ်တၢ်န့ၣ် ပှၤကဟ့ၣ်လီၤတၢ်တၢ်လီၤနီၤ. မ့ၢ်တဲန့ၣ်လဲၤလၢ 70-80% န့ၣ် တဒိးန့ၢ်ဘၣ်ဝဲန့ၣ် အဖျါလံမ့ၢ်နီၤ. ဒီးထီၣ်တၢ်မၤလိလံဒီးအဃိန့ၣ် ကဘီယူၤ F-16 မ့ၢ်လဲၤပိာ်ထွဲထီၣ်ဒီးအခံထံၣ်ညါ အဝဲန့ၣ် Russia ဒုးဆိကမိၣ်သးဒီး အတၢ်ဒုးကနးတစဲး ကနးတစဲးဘၣ်ဒီး ကနးဖးဒိၣ်ညါနီၤ. ခဲကဲမးကဘီယူၤ F-16 တလဲၤဒံးဘၣ်. ဒီးလၢအပူၤကွံာ်န့ၣ် Zelenskyy နီၤ Ukraine အဝ့ၢ်ခိၣ်န့ၣ် Ukraine အဝ့ၢ်ခိၣ်လဲၣ် sorry Ukraine အကီၢ်ခိၣ်န့ၣ် အလဲၤဃ့ဝဲဒၣ် အဃ့ဝဲဒၣ် အံၣ်စရ့လး Iron Dome နီၤ မ့ၢ်ဘၣ် Iron Dome, Iron Dome လၢအကဲဝဲဒၣ် air defense လၢအံၣ်စရ့လးတ့ထီၣ်ဝဲဒၣ်န့ၣ် ဒီးတုၤလၢခဲခဲန့ၣ် အံၣ်စရ့လးတဟ့ၣ်လီၤဘၣ်ဒီး တၢ်လၢအံၣ်စရ့လး Iron Dome တခါ Iron Dome, drone တမ့ၢ်ဘၣ် Iron Dome တခါန့ၣ်န့ၣ် အဂ့ၤမး အိၣ်ဝဲဒၣ်လၢ top လီၤ. ဒီးအံၣ်စရ့လးန့ၣ် တ့ထီၣ်ဝဲဒၣ်န့ၣ် ဘၣ်မနုၤဃိလၢအံၣ်စရ့လးအကီၢ်န့ၣ်အဆံးမ့ၢ်နီၤ တမ့ၢ်လၢအကီၢ်ဖးလဲၢ်ဖးထီဒ်သိးလၢအဝဲဒၣ် Ukraine ဘၣ်. အဃိန့ၣ် Ukraine ဃ့အီၤ အတဟ့ၣ်လီၤဝဲဘၣ်. ဒီးတၢ်ဂ့ၢ်တၢတမံၤန့ၣ် အဝဲတအဲၣ်ဒိးမၤဘၣ်ထွဲ မၤဘျးအသး မၤဘျးအသးဒီး တၢ်သဘံၣ်သဘုၣ်တၢ်ကမဲာ်ဆံးကွဲးဒီး Russia စ့ၢ်ကီးဘၣ်. ဒီးခံမံၤတမံၤဟီဒ်န့ၣ် တဲဝဲဒၣ်လၢအဝဲဒၣ် Iron Dome တခါန့ၣ် အတလဲၤလီၤအသးဒီး Ukraine အကီၢ်ဘၣ်. ဘၣ်မနုၤဃိလဲၣ် အဝဲဒၣ်အံၣ်စရ့လးကီၢ်န့ၣ်အဆံးဧါ. အံၣ်စရ့လးန့ၣ် အဝဲဆီလီၤဝဲဒၣ် Iron Dome တခါန့ၣ် ဝးဝးလၢအကီၢ်ဆၢလီၤနီၤ. ဘၣ်မနုၤဃိလဲၣ် အဒုၣ်အဒါသ့ၣ်တဖၣ်န့ၣ် အိၣ်ဘူးဖဲန့ၣ်မ့ၢ်နီၤ. ဒီးအကီၢ်န့ၣ်အဆံးနီၤ. အဃိန့ၣ်န့ၣ် အဒုၣ်အဒါကခးလၢမုၢ်ထီၣ် ခးလၢမုၢ်နၤ ခးဖဲတဖျၢၣ် အဝဲတလဲၤတီၤလီၤတဲာ်လၢအကီၢ်ဘၣ်. မ့ၢ်တဲန့ၣ် အထီထီၣ်က့ၤဝဲဒၣ် အကီၢ်ဆၢ အကီၢ်အဂၢၤသ့ၣ်တဖၣ်န့ၣ်လၢ air defense Iron Dome တခါန့ၣ်လီၤ. အဃိန့ၣ် ကဟဲစံၣ်ဟဲထွဲတလီၤတဲာ်လၢအကီၢ်ဘၣ် အဝဲခးဖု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  ဒီးအဃိသတးန့ၣ် Palestine ခးလီၤနာ်က့အကျိဖးဒိၣ်နာ်က့ တလဲၤလီၤတဲာ်လၢအဝဲဒၣ်အကီၢ်ပူၤနီတဘျီဘၣ်နီၤ. အမ့ၢ်လီၤတဲာ်လီၤတဲာ်လၢက့အခီလီၤ ဘၣ်မနုၤလၢပှၤခးဖိပာ်ဆိမ့ၢ်နီၤ. ဒီး Ukraine န့ၣ် ဃ့ဝဲဒၣ်တခါန့ၣ် အဃိန့ၣ် အံၣ်စရ့လးတဲအီၤလၢ အဝဲနီၣ်ဂံၢ်တၢဒ်သိးယတဲန့ၣ်နီၤ အဝဲတအဲၣ်ဒိးမၤတၢ်သဘံၣ်သဘုၣ်ဘၣ်ဘျးသးဒီး Russia ဘၣ်. ခံမံၤမံၤန့ၣ် တဲဝဲဒၣ်သးတၢ်န့ၣ် တမ့ၢ်လၢ နလဲၤဆီလီၤလၢနကီၢ်ပူၤနာ်က့ တမ့ၢ်လၢအကမၤတၢ်ဘၣ် ဘၣ်မနုၤနကီၢ်ဖးလဲၢ်မ့ၢ်ယါ နကီၢ်ဖးလဲၢ် နဆီလီၤနာ်က့န့ၣ် အဝဲကျိဖးဒိၣ်ဟဲန့ၣ် ကီၢ်ပယီၤဟဲလီၤတုၤလၢနကီၢ်ပူၤမးဒီး အဝဲဒၣ်န Iron Dome နကသ့ၣ်ညါဝဲလီၤ ဘၣ်မနုၤလၢပှၤတ့ထီၣ်ဝဲဒၣ် ပှၤတ့လၢကီၢ်ဆံးဆံးဖိအဂီၢ်မ့ၢ်နီၤ. အဃိန့ၣ်တခါ နီၢ်ဒ်လဲၣ်ဒ်လဲၣ်ဒီး ကဘီယူၤ F-16 ဒီး ပှၤသိၣ်လိအီၤလံဒီးတယံာ်ဘၣ်ဒီး အဝဲဒၣ်ထီၣ်မ့ၢ်ဝံၤဒီး ပှၤမ့ၢ်ဟ့ၣ်လီၤဒီး အဝဲန့ၣ်နကွၢ်ထံၣ်ဒီးနီၤ မ့ၢ်ကဝံၤလၢဖဲလဲၣ်တကပၤလၢပတသ့ၣ်ညါဘၣ်နီၤ. ဒီးခီဖျိသးလၢတၢ်ဒုးန့ၣ် ယံာ်ဝဲဒၣ်တလၢလံအဃိန့ၣ် ဒ်သိးမဟါကအံၤတဲဝဲဒၣ်နီၤ Saudi Arabia ကဲထီၣ်ဝဲဒၣ်ကီၢ်တဘ့ၣ်နီၤ ပကလဲၤဝဲဒၣ်လၢတၢ်ဂ့ၢ်ခံထံၣ်တထံၣ်လၢပကတဲလၢတၢ်အိၣ်ဖှိၣ်ထံးလၢတၢ်ကကျဲၤန့ၢ်ဝဲဒၣ် ကီၢ်ခံဘ့ၣ်အံၤန့ၣ် အဝဲတၢ်မုာ်တၢ်ခုၣ်အဂီၢ်န့ၣ်မ့ၢ်နီၤ. ဒီးဒ်သိးယတဲန့ၣ် တနံၤညါန့ၣ် စးထီၣ်ဝဲဒၣ်လံနီၤ ခဲမုၢ်ဆ့ၣ်န့ၣ် တနံၤညါအံၤဟီဒုဒီး အဝဲတနံၤညါတမ့ၢ်ဘၣ်လၢ မ့ၢ်ဝဲလါ August 5 သီန့ၣ် ပှၤကလဲၤထီၣ်အိၣ်ဖှိၣ်အိၣ်တံၤသ့ၣ်တဖၣ်ဒီး လဲၤတုၤလီၤဝဲဒၣ်လံ ကီၢ်ခဲလၢာ်ခဲဆ့န့ၣ် အဘ့ၣ် 30 လၢ Saudi ကွဲမုာ်ဝဲဒၣ်လၢကဘၣ်ဟဲထီၣ်တၢ်အိၣ်ဖှိၣ်ဒီး ဟဲဟ့ၣ်ကူၣ်ဟ့ၣ်ဖးဟဲတဲသကိးဘၣ်ဃးလၢပကမၤပတုာ်ဝဲဒၣ်တၢ်ဒုးလၢ Russia Ukraine တခါအံၤအဂ့ၢ်န့ၣ် ဒီးဖဲန့ၣ်ကီၢ်အဘ့ၣ် 30 ကျါန့ၣ် တပာ်ဝဲဒၣ်လၢ Russia ဘၣ် ဒ်သိးပတဲန့ၣ် Ukraine ပာ်နီၤ ဒီးလဲၤတုၤဝဲဒၣ်လံဒီး August 6 သီန့ၣ် အဝဲသ့ၣ်ကစးထီၣ်အိၣ်ဖှိၣ်တဲသကိးတၢ်ဂ့ၢ်တခါန့ၣ် ဒီးတဝံၤဒံးဘၣ်အဃိန့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်. ဘၣ်ဆၣ်သနာ်က့န့ၣ်နီၤ တၢ်သံကွၢ်အိၣ်ထီၣ်ဝဲဒၣ်အါမး Ukraine လဲၤဒီး Russia တလဲၤဘၣ်လီၤ. မ့ၢ်ဧါ နတဲနကကျဲၤတၢ်မုာ်တၢ်ခုၣ်လၢ Russia ဒီး Ukraine ဒီး အဝဲဒၣ် Ukraine လဲၤဒီး Russia တလဲၤဘၣ်လီၤ. ဘၣ်သ့ၣ်သ့ၣ် အဝဲဒၣ်ဘၣ်သ့ၣ်သ့ၣ်လၢ တဘၣ်သ့ၣ်သ့ၣ်ဘၣ်အနီၢ်ကီၢ်လီၤ. အဝဲ Ukraine လဲၤက့ၤ Russia မ့ၢ်လဲၤက့ၤန့ၣ် နတဲသကိးတၢ်နာ်က့န့ၣ် အဝဲ ပကတဲလဲၣ် အဝဲ တညီဘၣ်မ့ၢ်နီၤ တညီဘၣ်. ဘၣ်မနုၤအဃိလဲၣ် ပမ့ၢ်သ့ၣ်နီၣ်လၢအပူၤကွံာ်ပှဲၤလါလဲၣ် အဝဲဒၣ်တၢ်အိၣ်ဖှိၣ်တဘျီလၢ Turkey သုသ့ၣ်နီၣ်ထီၣ်ဒံးဧါ. ဖဲန့ၣ်န့ၣ် အဝဲဒၣ် Russia ခၢၣ်စးလဲၤ Ukraine ခၢၣ်စးလဲၤ လဲၤထိလိာ်သးလၢတၢ်အိၣ်ဖှိၣ်ပူၤ အဝဲ ထိလိာ်သးလၢတၢ်အိၣ်ဖှိၣ်ပူၤလၢပှၤခိၣ်ပှၤနၢ်အမဲာ်ညါန့ၣ်မ့ၢ်ဧါ. အဃိန့ၣ် အဝဲလၢတၢ်ဆဲန့ၣ်အဃိန့ၣ် အဝဲဒၣ်ဒီးနမ့ၢ်က့ၤကွၢ်တကပၤန့ၣ် Saudi Arabia န့ၣ် အဝဲ Saudi Arabia န့ၣ် မ့ၢ်ဝဲကီၢ်တဘ့ၣ်လၢအဒိၣ်ကတၢၢ်လၢထုးထီၣ်ဝဲဒၣ်သိချါသ့ၣ်တဖၣ်ဒီး ဆါဝဲဒၣ်နီၤ ဆါဝဲဒၣ် ဒီးလၢလီၢ်ခံန့ၣ် ခီဖျိသးလၢအဝဲက့ၤမၤသကိးဒၣ်ဒီး Russia ပူၤအဃိသတးန့ၣ် မၤလီၤစှၤဝဲဒၣ်သိ ဖဲန့ၣ် အမဲရကၤသးတမံဘၣ်မ့ၢ်ဧါ. အဃိန့ၣ် သိပှ့ၤထီၣ်တၢ်ပှ့ၤထီၣ် ဘၣ်ဆၣ်သနာ်က့ဒီး အဝဲန့ၣ် မ့ၢ်တဲအကးသး Saudi န့ၣ် ကးသးဘူးထီၣ်ဝဲဒၣ် ဘူးဒိၣ်န့ၢ်ဝဲဒၣ် Russia န့ၣ် ဒိၣ်န့ၢ်ဝဲဒၣ်အမဲရကၤဒံးမ့ၢ်နီၤ. အဃိသတးန့ၣ်ဒီး အဝဲ ရ့လိာ်သး ဒီး Russia တလဲၤဘၣ် Russia တၢ်တကွဲးမုာ်အီၤဘၣ်. ဘၣ်မနုၤတၢ်တကွဲးမုာ်အီၤဘၣ်လဲၣ် ဘၣ်သ့ၣ်သ့ၣ်လၢ အဝဲဒၣ် တၢ်ဂ့ၢ်တၢ်ကျိၤလၢ Russia လီၢ်ကီဝဲသ့ၣ်တဖၣ်န့ၣ် တဲဘၣ်ဝဲဒၣ် Saudi Arabia တၢ်ခိၣ်တၢ်နၢ်တရၢန့ၣ် လၢကၠီလၢ ယလိၣ်ဘၣ်တၢ်ဝဲ ယလိၣ်ဘၣ်တၢ်ဝဲ ယလိၣ်ဘၣ်တၢ်ဝဲမ့ၢ်ဧါ ပှဲၤထံၣ်ပှဲၤထံၣ်ပှဲၤထံၣ်ဘျီအဃိန့ၣ် နမ့ၢ်မၤတၢ်အိၣ်ဖှိၣ်န့ၣ် တဲဘၣ်ဝဲဒၣ်ပှၤတရၢန့ၣ် အဝဲဒၣ် Russia လီၢ်ကီဝဲဒၣ်တၢ်တရၢတရၢလီၤတရၢရၢမ့ၢ်ဧါ. အဃိသတးန့ၣ် Russia လီၢ်ကီဝဲဒၣ်တၢ်တရၢတရၢအဃိန့ၣ် မ့ၢ် ပှၤတူၢ်လိာ်မ့ၢ်န့ၢ်ဟီဒီး တၢ်ဒုးကဝံၤဝဲန့ၣ်မ့ၢ်ဧါ, ပှၤတူၢ်လိာ်မ့ၢ်တန့ၢ်ဘၣ်ဟီဒီး တၢ်ဒုးတဝံၤဘၣ် တဝံၤဘၣ်ဖဲလီၢ်လီၢ်ဒ်သိးပတဲန့ၣ် ပှၤကျဲၤတၢ်တရၢန့ၣ်ဂ့ၤန့ၣ် ကျဲၤခီလီၤလီၤလီၤ. အဝဲဒၣ် လၢန့ၣ်တဒူၣ် အဒိ Russia ဃ့ Ukraine မ့ၢ်တတူၢ်လိာ် ဘၣ်ဒီး Ukraine ဃ့ထီၣ် Russia မ့ၢ်တတူၢ်လိာ် ယဆိကမိၣ်သးလၢခံဘၣ်ပၢၢ်လီၤ သဘၣ်ယၤပှၤလဲၤတဲတဘျုးဖုတဘျုးဂၤလၢပှၤကျဲၤတၢ်န့ၣ် အတၢ်ဟဲထီၣ်တၢ်တခါန့ၣ်လီၤလီၤမ့ၢ်နီၤ. အဝဲဒၣ်အဃိသတးန့ၣ် ပှၤကျဲၤတၢ်တဂၤဒီးတဂၤတဲဝဲဒၣ်လံနီၤ ကျဲၤဒုးကျဲၤလဲၤလူၤလံနီၤ ကျဲၤတၢ်ဟီတၢ်မ့ၢ်သး လၢန့ၣ်ခံဂၤန့ၣ် အဝဲတအိၣ်ဒီးတၢ်ပာ်သးလၢကမၤပတုာ်တၢ်ဒုးဘၣ်, အိၣ်ဒီးတၢ်ပာ်သးလၢယကဘၣ်နၢၤတၢ်ဒုး လၢနဂၤဒဲးယကဘၣ်နၢၤတၢ်ဒုးဒီးအဃိန့ၣ် တညီဘၣ်နီၤ လၢပနၢ်ဟူဘၣ်တၢ်ကစီၣ် ပိာ်ထွဲဘၣ်ဃးဒီး Russia Ukraine လီၤ. နာ်က့ တဝံၤဒံးဘၣ်ဒီး ခဲမုၢ်ဆ့ၣ်န့ၣ် 6 သီ 7 သီမးန့ၣ် ဘၣ်သ့ၣ်သ့ၣ်ပကဒိးန့ၢ်ဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး Russia လိၣ်ဘၣ်မနုၤလဲၣ် Ukraine လိၣ်ဘၣ်မနုၤလဲၣ် ဒီးထံဂုၤကီၢ်ဂၤသ့ၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ် လၢတၢ်ဒုးတဘျီညါကဝံၤဝဲဒၣ်ကလဲၣ်န့ၣ်လီၤ. နၤနၤယၤယၤပှၤပှၤလၢပဒိကနၣ်တၢ်ကစီၣ်ဒီး ပပိာ်ထွဲဝဲဒၣ်တၢ်ကစီၣ် update သးတနံၤန့ၣ် ပဆၢမုၢ်လၢ်ဃီလၢတၢ်ဒုးကဝံၤကလီၤ. ဘၣ်မနုၤအဃိလဲၣ် ခီဖျိသးလၢ Russia Ukraine တၢ်ဒုးအဃိန့ၣ်နီၤ အဝဲဟီၣ်ခိၣ် တၢ်ဘၣ်ကွၢ်ဆၢၣ်မဲာ်ပိာ်ထီၣ်အခံတဘျုးမံၤဒီဒူၣ်ဒီထၢ ဘၣ်ဒိဘၣ်ထံးနီၤ ပှၤတနီၤတနၢ်ပၢၢ်ဘၣ်နီၤ ပှၤတနီၤတနၢ်ပၢၢ်ဘၣ်အဃိသတးန့ၣ်ဒီး အဝဲ ဆိကမိၣ်လၢတဘၣ်ဃူဘၣ်ဃးဘၣ် နီၢ်ကီၢ်န့ၣ် အဘၣ်ဃးမ့ၢ်နီၤ ကွၢ်ဝဲဒၣ် comment စဲးဖိ Good job ကနၣ်မုာ်လံ နကနၣ်မုာ်လံဒီးကတၢၢ်လံနီၤ တအိၣ်လၢၤဘၣ် ဒီးပကတဲထီၣ်သးလၢလီၢ်ခံနီၤ အဝဲဒၣ်မ့ၢ် update သးမ့ၢ်အိၣ်ဒီးပကဟဲတဲကဒီးလီၤနီၤ ဒီးခဲမုၢ်ဆ့ၣ်အီၤဒုန့ၣ် အဝဲဒၣ် Sunday အဃိသတးန့ၣ် မ့ၢ်တၢ်ကစီၣ်လီၤဆီမ့ၢ်အိၣ်န့ၣ် ပကကွၢ်သုနီၤ ဘၣ်မနုၤအဃိလဲၣ် ခဲကဲန့ၣ် Ukraine ခးဆဲးတဲာ်ဒၣ်လၢပီၣ်လဲၣ်သူ လီၤဆီမ့ၢ်အိၣ်န့ၣ် ပကဟဲရှဲန့ၢ်လိာ်သးနီၤ ဆၢမုၢ်လၢ်လၢကခးလီၤစုၣ်ဝဲဒၣ် Russia ကဘီဒူၣ်န့ၣ် ဒိၣ်ဒိၣ်ထၢကဘီရဲၣ်နီၤ အဃိန့ၣ် ခးဝဲခံဘ့ၣ်န့ၣ် နီၢ်ကီၢ်န့ၣ် အစှၤဒံးဒီး မ့ၢ်သ့န့ၣ် ကဘၣ်ခးဝဲတုၤလၢ ကဘီလၢရ့ဒိၣ်အတိၤတဘိန့ၣ် ခးလီၤပှီၢ်ခဲလၢာ် ဒ်သိးပတဲန့ၣ် ပအိၣ်ခိးကွၢ်အဝဲဒၣ်န့ၣ် အိၣ်ဒၣ်လၢအဘၢၣ်ဖျိဝဲဒၣ်ကျဲမၤစၢ်ကွၢ်ဝဲဒၣ်ယမၤန့ၢ်ဧါနီၤ အ drone န့ၣ်မၤတၢ်န့ၣ် အဃိသတးန့ၣ် အ drone မၤမ့ၢ်န့ၢ်န့ၣ် ဆှၢဃီၤဖဲန့ၣ် drone နီၢ်အဘ့ၣ်တကယၤန့ၣ် အဝဲန့ၣ် နပီၣ်လဲၣ်သူတလိၣ်န့ၣ် ဟူးတန့ၢ်လၢၤဘၣ်နီၤ အဝဲဟးဂီၤတကၠီလီၤ drone တဖိတဘ့ၣ်မးလဲၤမးတသ့ၣ်ညါဘၣ် ချံဒူၣ်န့ၣ်မၤမတၤလဲၣ် အမံဘၣ်သးဟီ ကမ့ၢ်သးအိၣ်ဒီးအသုးအိၣ်ဒီး camera အိၣ်ဒီး အညၣ်အိၣ်ဒီးမနုၤမတၤမ့ၢ်ဧါ အဃိသတးန့ၣ် အဝဲလီၤဆိကမိၣ်ယဲနီၤ ကလဲၣ်ကလဲၣ်ဒီး ပကထံၣ်လိာ်ကဒီးသးလီၢ်ခံတံၤတၢ်ကစီၣ်ဖဲ update သးနီၤ တၢ်ဘျုးလီၤ.